Have you ever gone bungee jumping? နလဲၤဂဲၤလိာ်ကွဲတၢ်စံၣ်လီၤဖးထီတဘျီဘျီဧါ. ဒီးတၢ်လၢ bungee jumping န့ၣ် ကဲဝဲဒၣ်တၢ်ဂဲၤလိာ်ကွဲတၢ်စံၣ်လီၤဖးထီတကလုာ်လီၤနီၤ. နလဲၤအိၣ်လၢတၢ်ကစီၣ်ထီၣ်ထီဒီး နစၢဃာ်ယီၢ်ဒ့ခိးဒ့ဒီးပျံၤဒီးဖုလီၤဆူထံကျိတြီၤပူၤနီၤ. ဒီးတၢ်သံကွၢ်မ့ၢ်စးထီၣ်အသးလၢ Have you ever န့ၣ် ကဲဒၣ်သံကွၢ်ဒၣ်တဘျီဘျီ, ပတဲဒီးဒိ Have you ever gone ဒီးနလဲၤဘၣ်တဘျီဘျီ, မ့မ့ၢ်လၢ Have you ever do ဒီးနမၤဘၣ်တဘျီဘျီ, မ့မ့ၢ် Have you ever eat န့ၣ် ကဲဒၣ်နအီၣ်ဘၣ်တဘျီဘျီ. တၢ်သံကွၢ်မ့ၢ်စးထီၣ်ကန့ၣ် ကဘၣ်မ့ၢ်နမၤဘၣ်တၢ်တဘျီဘျီ, အီၣ်ဘၣ်တၢ်တဘျီဘျီ, လဲၤဘၣ်တၢ်တဘျီဘျီကန့ၣ်အပူၤလီၤ. ပဘၣ်နၢ်ပၢၢ်အီၤကန့ၣ်စ့ၢ်ကီးနီၤ. No, I haven't. ဟၢအၢ ယတလဲၤနီတဘျီဘၣ်. ဒီးတၢ်လၢယတလဲၤနီတဘျီဘၣ်န့ၣ် ကလီၤဝါတဲဒၣ် No, I haven't. နီၢ်ကီၢ်န့ၣ် အဝဲ နဘၣ်ကွၢ်လၢတၢ်သံကွၢ်စံးဆၢဖီခိၣ်နီၤ. တၢ်သံကွၢ်န့ၣ် ပှၤသံကွၢ်နၤ Have you ever gone bungee jumping? နလဲၤဂဲၤလိာ်ကွဲ bungee jumping တဘျီဘျီဧါ. ဒီးစံးဆၢလၢ No, I haven't. ဒီးတၢ်အံၤလၢ original ဒၣ်ဝဲန့ၣ် အခီပညီမ့ၢ်ဝဲဒၣ် ဟၢအၢ ယတလဲၤဂဲၤလိာ်ကွဲ bungee jumping နီတဘျီဘၣ်နီၤ. Could we have lunch together one day? မုၢ်ကအိၣ်တနံၤန့ၣ် ပအီၣ်သကိးမုၢ်ဆါတၢ်အီၣ်သ့ဧါ. ဒီးတၢ်အံၤန့ၣ် နီၢ်ကီၢ်စံးဝဲဒၣ် မုၢ်ကအိၣ်ဝဲတနံၤန့ၣ် ပအီၣ်သကိးမုၢ်ဆါခီတၢ်အီၣ်တပူၤဃီသ့ဧါနီၤ. ဒီးအဝဲကလီၤဝါန့ၣ် တဲဝဲဒၣ် Could we have lunch together one day? ဒီးတၢ်လၢ could န့ၣ် အဝဲ could မ့ၢ်ဂ့ၤ can မ့ၢ်ဂ့ၤန့ၣ် ကဲဒၣ်တၢ်သံကွၢ်မ့ၢ်စးထီၣ်အသးကါအံၤန့ၣ် အသံကွၢ်ဒၣ် ဘၣ်ဃးဒီး ခီပညီသ့ဧါ, တၢ်သ့ဧါတမံၤမံၤန့ၣ် ခီပညီတၢ်တခါအံၤဘၣ်ဃးဒၣ်လၢအီၣ်သကိးမုၢ်ဆါတၢ်အီၣ်ဒီး အီၣ်သကိးမုၢ်ဆါတၢ်အီၣ်သ့ဧါ မုၢ်ကအိၣ်ဝဲတနံၤနံၤန့ၣ် ကန့ၣ်အပူၤနီၤ. Sounds good. ဂ့ၤသၢ. ဒီးတၢ်လၢ sounds good န့ၣ် ကဲဒၣ် ဂ့ၤသၢ, မ့ၢ်သၢ, ဘၣ်သၢ. ဒီးအဝဲနဘၣ်ကွၢ်လၢတၢ်သံကွၢ်စံးဆၢဖီခိၣ်နီၤ. တၢ်သံကွၢ်န့ၣ် သံကွၢ်ဝဲဒၣ်နၤလၢ Could we have lunch together one day? ဒီးအခီပညီမ့ၢ်ဝဲဒၣ် မုၢ်ကအိၣ်တနံၤ ပအီၣ်သကိးမုၢ်ဆါခီတၢ်အီၣ် မုၢ်ထူၣ်ခါတၢ်အီၣ်သ့ဧါ. ဒီးနမ့ၢ်ကဲ တၢ်လၢ sounds good န့ၣ် ကဲဒၣ်နကဲ နဘၣ်သး နအၢၣ်လီၤလၢအသ့လီၤနီၤ. ကန့ၣ်အပူၤ နဘၣ်နၢ်ပၢၢ်အီၤကန့ၣ်. Have you ever been to France? နလဲၤတုၤဆူကီၢ် French တဘျီဘျီဧါ. ပှၤမ့ၢ်သံကွၢ်နၤလၢ Have you ever been to France? ဒီးအခီပညီမ့ၢ်ဝဲဒၣ် နလဲၤတုၤဆူကီၢ် French တဘျီဘျီဧါ. တၢ်လၢ Have you ever been န့ၣ် အခီပညီ မ့ၢ်လၢနလဲၤတုၤတဘျီဘျီ နလဲၤဘၣ်တဘျီဘျီ ကန့ၣ်အပူၤလီၤနီၤ. No, I haven't. ဟၢအၢ နီတဘျီဘၣ်. ဒီးတၢ်လၢ No, I haven't န့ၣ် ကဲဒၣ်ဟၢအၢ နီတဘျီဘၣ်. ပှၤသံကွၢ်လၢ နလဲၤတုၤဆူကီၢ် French တဘျီဘျီဧါ. Have you ever been to France? No, I haven't. ဟၢအၢ နီတဘျီဘၣ်. အခီပညီဒီးအဲၣ်ဒိးတဲ လဲၤတတုၤနီတဘျီဘၣ်, တလဲၤဘၣ်နီတဘျီဘၣ် ကန့ၣ်အပူၤနီၤ. How do you get to work? နလဲၤဆူတၢ်မၤဒ်လဲၣ်. ဒီးတၢ်လၢနလဲၤဆူတၢ်မၤဒ်လဲၣ်န့ၣ် ကလီၤဝါတဲဝဲဒၣ် How do you get to work? ဒီးယတဲတ့ၢ်အဘျီဘျီလံ, တၢ်သံကွၢ်မ့ၢ်စးထီၣ်သးလၢ how န့ၣ် မ့ၢ်တၢ်ဒ်လဲၣ်ဒ်လဲၣ်လီၤနီၤ. I drive. ယလဲၤနီၣ်ကါလီၤ. ဒီးတၢ်အံၤန့ၣ် ယလဲၤနီၣ်ကါလီၤ. ခီပညီဒီးလဲၤနီၣ်ကါဆူတၢ်မၤလီၤယနီၤ. ဒီးကလီၤဝါတဲလၢ I drive. တၢ်လၢ ကလီၤဝါတဲတၢ်လၢ I drive န့ၣ် နဘၣ်သ့ၣ်ညါလၢနီၣ်ကါလီၤနီၤ. ဘၣ်သ့ၣ်ညါလၢအလဲၤတၢ်မၤအနီၣ်ကါကန့ၣ်အပူၤလီၤ. ဘျီန့ၣ် အဝဲပှၤသံကွၢ်မုၢ်ကီးလၢ How do you get to work? ဒီးအဝဲတဲဒၣ်လၢ I drive. ခီပညီနလဲၤတၢ်မၤဒ်လဲၣ်, ယလဲၤတၢ်မၤလၢလဲၤနီၣ်ကါလီၤ ကန့ၣ်အပူၤနီၤ. How long does it take? တံာ်တာ်ဆံးယံာ်လဲၣ်. တၢ်လၢတံာ်တာ်ဆံးယံာ်လဲၣ်န့ၣ် ကလီၤဝါတဲဒၣ် How long does it take? ဒီးပှၤမုၢ်ကီးတဂၤန့ၣ် တၢ်ပိာ်မုၣ်မုၢ်ကီးတဂၤန့ၣ် တဲဒၣ်လၢသးလဲၤနီၣ်ကါ, ဒီးပှၤသံကွၢ်လၢ How long does it take? တံာ်တာ်ဆံးယံာ်လဲၣ်. အခီပညီနလဲၤနီၣ်ကါမ့ၢ်တံာ်တာ်ကီးပှဲၤနၣ်ရံၣ်လဲၣ်, ပှဲၤမံးနံးလဲၣ် ကန့ၣ်အပူၤနီၤ. About 15 minutes. ကအိၣ်ဝဲ 15 မံးနံးလီၤ. န့ၣ် ကလီၤဝါတဲဒၣ် about 15 minutes. ဒီးတၢ်ပှၤသံကွၢ်လၢ ကတံာ်တာ်ဆံးယံာ်လဲၣ်, ကတံာ်တာ်ဆံးယံာ်လဲၣ်, How long does it take? ကတံာ်တာ်ဆံးယံာ်လဲၣ်, ဒီးအဝဲစံးဆၢဝဲဒၣ်လၢ about 15 minutes. ကအိၣ်ဝဲ 15 မံးနံးလီၤ. ဒီးအခီပညီန့ၣ် လဲၤတၢ်ကတံာ်တာ်ဝဲ 15 မံးနံးကျဲ ကန့ၣ်အပူၤနီၤ. How often do you ride the bus? နဒိး bus ခဲအံၤခဲအံၤစ့ဧါ, ဒီးတၢ်လၢ bus ဒီးကဲဒၣ်ကါဖးဒိၣ်တကလုာ်လီၤနီၤ. ကမျၢၢ်ဟးဒိးကါဖးဒိၣ်တကလုာ်လီၤ. ဒီး how often do you ride the bus? ဒီးအကဲဝဲဒၣ် နဒိး bus ခဲအံၤခဲအံၤစ့ဧါ, ဒိး bus ခဲအံၤခဲအံၤစ့ဧါ, ဒီးခီပညီဒီး ဒ်သိးနဒိး bus န့ၣ်မ့ၢ်နဒိးကီး တနွံပှဲၤဘျီပှဲၤဘျီကန့ၣ်အပူၤလီၤနီၤ, အဲၣ်ဒိးသ့ၣ်ညါဝဲ. I never ride the bus. ယတဒိး bus နီတဘျီဘၣ်. ဒီးအဲၣ်ဒိးစံးတၢ်န့ၣ် သးတဒိးကါဖးဒိၣ် bus နီတဘျီဘၣ်နီၤ. ဒီးပှၤသံကွၢ်န့ၣ် how often do you ride the bus? ဒီးအဝဲစံးဆၢဝဲဒၣ် I never ride the bus. ဒီးခီပညီမ့ၢ်ဝဲ ယတဒိး bus နီတဘျီဘၣ်နီၤ. Are you sick? နဆိးက့ဧါ. ဒီးတဘျီတခီၣ် ပတဲစ့ၢ်ကီးလၢ နအိၣ်တဆူၣ်ဘၣ်ဧါန့ၣ် ကိၤလၤဝါတဲဝဲဒၣ် Are you sick? ဒီးပှၤကညီတဲဝဲဒၣ် နဆိးက့ဧါနီၤ. မ့တမ့ၢ်ပတဲလၢနအိၣ်တဆူၣ်ဘၣ်ဧါနီၤ. No, I'm not. ဟၢအၢ ယတဆိးက့ဘၣ်. ဒီးတၢ်လၢ ဟၢအၢ ယတဆိးက့ဘၣ်န့ၣ် ကိၤလၤဝါတဲဝဲဒၣ် No, I'm not. အနီၢ်ကီၢ်မ့ၢ်တဲလၢကတၢၢ်တၢၢ်ဒီး ကဘၣ်တဲဝဲဒၣ် No, I'm not sick. ဘၣ်ဆၣ်သနာ်က့ ကိၤလၤဝါန့ၣ် တဘျီတခီၣ်တဲဖုးဒီးကဲလီၤနီၤ No, I'm not. ဟၢအၢ ယတဆိးက့ဘၣ်. ဒီးပှၤသံကွၢ်လၢ Are you sick? နဆိးက့ဧါ. ဒီးအဝဲစံးဆၢဒၣ် No, I'm not. ဟၢအၢ ယတဆိးက့ဘၣ်နီၤ. အခီပညီတဆိးက့ဘၣ်ဒီးအိၣ်ဆူၣ်အိၣ်ချ့လီၤ.